ဒီးနံၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. ကညီဖိလၢထံချၢကီၢ်ချၢမ့ၢ်ဂ့ၤ တထံလီၢ်ကီၢ်ပူၤမ့ၢ်ဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲအီၣ်ကိၣ်အီပှဲၤ မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢတနံၤဝဲအတီၢ်ပူၤဒုး တၢ်ကစီၣ်လၢအလီၤစိၢ်လီၤဆီ ဒီးကဟဲထီၣ်ဆူသုးခိၣ်သးမံညီၤဖိဒုးတအိၣ်ဘၣ်. ကဲထီၣ်ပှၤခရံာ်ဖိအံၤဒီး အိၣ်မူဆူညါဒီးထံၣ်ဘၣ်တၢ်ဆူညါ, အိၣ်မူဆူခံဒီးထံၣ်ဘၣ်က့ၤတၢ်ဆူခံလီၤ. တၢ်အံၤဆံးယံာ်မး မူခိၣ်အဘီအမုၢ်ကဘိးထီၣ်လဲၣ်. မ့တမ့ၢ်ဘၣ်ဒီးဆံးယံာ်မးဒီးတၢ်ပၢၢ်ဆၢကမၤနၢၤဒၣ်လဲာ်. အိၣ်မူဆူညါဒီးထံၣ်ဘၣ်တၢ်စ့ၢ်ကီးဆူညါလီၤ. လီၤဆီဆီဒီးပဝဲဒၣ်ပှၤလၢပှၤကိးဒီးပှၤခရံာ်ဖိအံၤန့ၣ် အိၣ်မူဆူညါဒီးထံၣ်ဘၣ်တၢ်ဆူညါလီၤ. သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်န့ၣ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. အဝဲအံၤမ့ၢ်တၢ်လၢခူၣ်လီၤက့ၤပနီၢ်ခိလၢကစၢ်ခရံာ်န့ၣ်လီၤ. ဒ်သိးကစၢ်ခရံာ်သံဒီးပှၤခူၣ်လီၤကွံာ် ဒီးသၢသီဂဲၤဆၢထၢၣ်သမူထီၣ်က့ၤအသိးန့ၣ်, အဝဲအံၤမ့ၢ်ပပာ်လီၤက့ၤပနီၢ်ခိတၢ်သံ, ပသံဃုာ်ဒီးခရံာ်ဒီးပကမူဃုာ်ဒီးခရံာ်န့ၣ်လီၤ. မဟါကဘၣ်ဃးလၢတၢ်ဘျၢထံအခီပညီ, ဒီးနသ့ၣ်ညါနနၢ်ပၢၢ်ဘၣ်ဒ်အဃိဒီး တလိၣ်လၢပတဲအါလၢၤဘၣ်. တၢ်လၢတၢ်ပှၤကလဲၤမူခိၣ်ဘီမုၢ်အံၤ ဖဲနၣ်ရံၣ်ဖိ အစဲးကးလၢအစှၤလီၤမ့ၢ်နီၤ. ဘၣ်ဘျီလီၤန့ၣ် တၢ်ကီတၢ်ခဲတနီၤနီၤန့ၣ် ခဲအံၤန့ၣ် ပမ့ၢ်ပာ်တဲန့ၣ် ဖဲ 1 မံးနံး 2 မံးနံးဒီးဝံၤလီၤ. ဘၣ်ဆၣ်သနာ်က့ လဲၤဆူမူခိၣ်ဘီမုၢ် 1 မံးနံး 2 မံးနံးအဃိန့ၣ် တနီၤနီၤန့ၣ် တံာ်တာ်လၢအနံၣ်တဖၣ်အနံၣ်အလါဘၣ်လါအိၣ်ဒီဒူၣ်. အဃိန့ၣ်ဒီး ပစံးဘျုးဘၣ်ကစၢ်ယွၤနီၤ ခဲ နနၢ်ဟူဘၣ်ဒ်အဃိဒီး နကစံးလီၤလၢထံကျါ အဝဲန့ၣ် နဘၣ်ယူၤလီၤနခီၣ်, တချံးလီၤခီၣ်ဘၣ်, နယူၤလီၤန့ၣ်ဧါ, ညိးလီၤခီၣ်ဘျုးဘျုး, ညိးလီၤခီၣ်, နဘၣ်သံလၢမဲာ်ညါက့ၤ, ဘၣ်ယူၤလီၤနခီၣ်, နခီၣ်ဆိကမိၣ်မဟါ ယမၤနၢၤနဆၢထၢၣ်လၢနဝၤ, နခီၣ်ဝူဖုပူၤဒီး ဘၣ်ယၤခီညါန့ၣ်က့ၤလီၤလီၤ, နကိးထံစဲးနီၤ, မၤနီတမံၤဘၣ်ဘၣ်, လီၤဘျၢန့ၣ်ဝံၤလီၤ, တၢ်ကန့ၣ်န့ၣ်, ထံအီၤကၢ်ဖုၣ်ယၤန့ၣ်န့ၣ်န့ၣ် ကဲ, နမံၤန့ၣ်နကိးအယဲၢ်ဒ်လဲၣ်, တမံၤနီၤ, ကဲ, တမံၤ, နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢမ့ၢ်နတၢ်အုၣ်က့ၤခီၣ်က့ၤကစၢ်ဧါ. ခဲအံၤမ့ၢ်လၢနအၢၣ်လီၤလၢယွၤဒီးပှၤကညီအမဲာ်ညါအဃိဒီး, ခဲအံၤယဘျၢနၤလၢယ့ၣ်ၡူးအမံၤလီၤ. ဟါလ့လူယၤ, ပစံးဘျုးက့ၤနၤလီၤ ပၢ်သးဘိယွၤ, မ်နမံၤဘၣ်တၢ်စံးထီၣ်ပတြၢၤတၢ်လၤတၢ်ကပီၤခဲလီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, တနံၤ မ့ၢ်မုၢ်နံၤအဂ့ၤကတၢၢ်လၢ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ဒီးတကးဒံးဘၣ် တနံၤညါအံၤ နဖိမုၣ်နီၢ်တမ့ၢ် ပၢ်သးဘိယွၤစူၢ်က့ၤနာ်က့ၤနၤ, တူၢ်လိာ်က့ၤနၤလၢသူၣ်လၢသး, ဒီးပၢ်သးဘိယွၤ နကဟ့ၣ်က့ၤအီၤသးမုၢ်စီဆှံ, နကဟ့ၣ်အီၤတၢ်ဒိးတၢ်ပျၢ်တၢ်ဒဲးဘး, နကဆိၣ်ဂ့ၤက့ၤအီၤလၢအကျဲ လၢကဘၣ်လဲၤကဘၣ်က့ၤဝဲအပူၤန့ၣ် ဆိၣ်ဂ့ၤမၤစၢၤဟ့ၣ်ဆူၣ်နဲၣ်ကျဲဘၣ်န့ၣ်တက့ၢ်. ကဒီးအးလီၤက့ၤအသးသမူလၢစုပူၤလီၤ. ဟ့ၣ်ဆူၣ်နဲၣ်ကျဲအီၤ, ဆိၣ်ဂ့ၤက့ၤအီၤဒ်တၢ်ဘၣ်နသးသီဒီး မုၢ်နံၤမုၢ်သီလၢဘၣ်အိၣ်မူဝဲ, မုာ်ဂ့ၤကီဂ့ၤဖှီၣ်ဂ့ၤနးဂ့ၤ, ပၢ်သးဘိယွၤဧၢ, ကအိၣ်မူလၢတၢ်အဲၣ်နၢ်ပၢၢ်, ကအိၣ်မူလၢတၢ်ဘၣ်နသးကသ့န့ၣ် သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ပအးလီၤက့ၤအသးသမူလၢနစုပူၤလီၤ. လၢအသးမူတစိၤအံၤ, မ်ကလဲၤဒၣ်လၢနကျဲမုၢ်ကျဲတီၤပူၤ ကတီဒီးတၢ်အၢၣ်လီၤ ကတီဒီးနၤလၢအသးမူတစိၤ ဒၣ်တုၤလၢနဟဲက့ၤ ဆိၣ်ဂ့ၤမၤစၢၤက့ၤအီၤလၢကစၢ်ယ့ၣ်ၡူးခရံာ်မံၤအဃိ ပဃ့နၤလီၤပၢ်ကစၢ်ယွၤဧၢ. ဟါလ့လူယၤ, thank you so much. အၤမ့ၣ်. တၢ်အံၤ ယမ့ၢ်ပာ်ကွၢ်လၢတၢ်ဒိးစူၣ်ဒိးဘျၢတၢ်လၢအခံန့ၣ် တၢ်ခဲလၢာ်န့ၣ် ယတၢ်ဆိကမိၣ်လၢကမ့ၢ်ဒၣ်တၢ်အဂ့ၤခဲလၢာ်လီၤ. ဒိးဘျၢလၢဟီနါခွါဘှီဒီးမ့ၢ်တၢ်အဂ့ၤ, ဒိးဘျၢလၢထံခွါဒီးမ့ၢ်တၢ်အဂ့ၤ, ဒိးဘျၢထံကျိဘှီမ့ၢ်တၢ်အဂ့ၤ, ဒိးဘျၢလၢကမါပူၤဒီးမ့ၢ်တၢ်အဂ့ၤ, ဒိးဘျၢလၢတၢ်ဖီအပူၤဒီးမ့ၢ်တၢ်အဂ့ၤခဲလၢာ်လီၤ. ဒိးဘျၢလၢထံခွါဘှီဒီး မ့ၢ်ဘၣ်ကၠီၣ်ဒီးထံတစဲးန့ၣ် မ့ၢ်တၢ်အဂ့ၤခဲလၢာ်လီၤ. ပှၤခရံာ်ဖိလၢမုၢ်မဆါတနံၤညါအံၤန့ၣ် မၤညီအီၣ်ညီတၢ်လီၤ. ဒ်သိးပှၤသးပှၢ်တဲန့ၣ် မၤကြီမၤညီအီၣ်ညီတၢ်လီၤ. အဃိန့ၣ်ဒီးတၢ်အံၤ သုးခိၣ်သးမံညီၤဖိအိၣ်မူဘၣ်ဆူညါဒီးထံၣ်ဘၣ်တၢ်ဆူညါလီၤ. ဆံးယံာ်မးမူခိၣ်အဘီမုၢ်ကန့ၢ်လဲၣ်, ဒီးဆံးယံာ်မးမူခိၣ်ဘီမုၢ်ကဘိးထီၣ်လၢဟီၣ်ခိၣ်အံၤလဲၣ်, အိၣ်ခိးကွၢ်လၢ်ဖးယံာ်လံ. အဃိန့ၣ် တံၤဖိသကိးဖိသ့ၣ်ဧၢ, သုဆှၢဒီးမုၢ်လၢ်လၢမူခိၣ်အဘီအမုၢ်န့ၣ် ဘီထီၣ်တဘျီဘျီဧါ. အအံၤယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်န့ၣ် ကဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးလီၤ. အဃိန့ၣ်ဒီးထံခွါပှၤဒီးလၢသူၣ်လၢသးဒီးလၢဟီနါခွါလၢသူၣ်လၢသးဝံၤဒီး လၢလုၢ်ထံခွါလၢသူၣ်လၢသးလီၤအဃိန့ၣ် ယွၤဒိၣ်လၢတၢ်လီၢ်ကိးပူၤဒဲးအဃိန့ၣ် ယနာ်န့ၣ်ကျါတၢ်လီၤ. အဃိန့ၣ်ဒီး ဝံသးစူၤ ယဃ့ကညးဘၣ်သးအိၣ်ဖှိၣ်သရၣ်တဒိၣ်လၢသုမ့ၢ်ဟးဆှဲးတၢ်သးခုကစီၣ်န့ၣ် ဝံသးစူၤလီၤလၢခိရံယါကီၢ်န့ၣ်လဲၤဘၣ်တဂ့ၤနီၤ. သုမ့ၢ်လဲၤဒုးသုခီၣ်လီၤအိၣ် သုဟးက့ၤကဒုးသုခီၣ်လီၤတအိၣ်ဘၣ်. လၢအပူၤကွံာ်ခိရံယါ မၤသံဝဲဒၣ်တၢ်အိၣ်ဖှိၣ်သရၣ်တဂၤခံဂၤန့ၣ်မး, အဃိန့ၣ်ဒီး အတၢ်ကရၢန့ၣ်ကိးဝဲလၢဆၣ်နွံဖျၢၣ် အဆၣ်ဃီန့ၣ်အိၣ်ဝဲနွံဖျၢၣ်, အဆၣ်န့ၣ်အိၣ်ဝဲနွံဖျၢၣ် ဘၣ်ဆၣ်ဒီးပှၤကညီလဲၤဝဲဒၣ်သၢဂၤလီၤ. ကိးဝဲလၢဆၣ်နွံဖျၢၣ်ဒီးမ့ၢ်လဲၤဝဲဒၣ်နွံဂၤန့ၣ် ဘၣ်တဘၣ်ဂၤဟးက့ၤဘၣ်က့ၤဒံး တဂၤခံဂၤသ့, အခဲကိးဝဲလၢဆၣ်နွံဖျၢၣ်ဒီးလဲၤဝဲသၢဂၤဒီး ဟးက့ၤဘၣ်နီတဂၤလၢၤဘၣ်. အဃိန့ၣ်လီၤသးအုးဒိၣ်မးလီၤ ပှၤဟးဆှဲးတၢ်သးခုကစီၣ်ဖိသ့ၣ်ဧၢ, သုဟးတခွဲအီၤညါလၢပှၤကမါပူၤန့ၣ်ဒီး ဟးတခွဲကွၢ် ဟးတခွဲကွၢ်စ့ၢ်ကီး ပှၤဘုၣ်ဂၤပှၤညၣ်လၢပှၤကမါပူၤန့ၣ် သုကလဲၤဃုခွဲအီၤန့ၣ် တမ့ၢ်တၢ်ညီစ့ၢ်ကီးဘၣ်. အဃိန့ၣ်ဒီးကွၢ်ဒီးတခွဲစ့ၢ်ကီးလီၤ ပှၤဟးဆှဲးတၢ်သးခုကစီၣ်ဖိသ့ၣ်ဧၢ. ဘၣ်ဆၣ်ဒီးသုးခိၣ်သးမံဖိတကတဲအၢတဲသီဘၣ်, တၢ်ခဲလၢာ်န့ၣ် သုးခိၣ်သးမံဖိတဲလၢတၢ်အဂ့ၤခဲလၢာ်လီၤ. ဟီနါခွါမ့ၢ်ဂ့ၤ, လုၢ်ထံခွါမ့ၢ်ဂ့ၤ, ထံခွါမ့ၢ်ဂ့ၤ, နီၣ်တ့ဖိခွါမ့ၢ်ဂ့ၤ, ကမါမ့ၢ်ဂ့ၤ, ထံကျိမ့ၢ်ဂ့ၤန့ၣ် ဂ့ၤခဲလၢာ်လီၤ. အဃိန့ၣ် ယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ် နတၢ်နာ်မ့ၢ်အိၣ်ထဲတဘၣ်ချံန့ၣ် နမၢကစၢၢ်ကစၢၢ်ကသုးအသးလီၤ. နမၢထံထံကလီၤသံးဝဲလီၤ. နမၢမုၢ်အီၤလါအီၤလီၤတဲာ်ဒီးကလီၤတဲာ်ကွံာ်ဝဲဒၣ်လီၤ. ဘၣ်ဆၣ်ဒီးသုးခိၣ်သးမံဖိတမံမီၢ်ဘၣ်ကစၢ်ယွၤနီတဘျီဘၣ်လၢကစၢ်ယွၤကတိၤတၢ်အီၤထဲမဲာ်ဆဲထဲနီၤ. ဘၣ်ဆၣ်ဒီးသုးခိၣ်သးမံဖိအတၢ်စူၢ်တၢ်နာ်န့ၣ် ဂၢၢ်ဂၢၢ်ကျၢၤကျၢၤလီၤ. ခီဖျိလၢအတၢ်စူၢ်တၢ်နာ်ဂၢၢ်ကျၢၤလံအဃိန့ၣ် တၢ်တဟ့ၣ်ဒုးမံမီၢ် ကစၢ်ယွၤတဟ့ၣ်လီၤဖျါတၢ်အစိအကမီၤ တၢ်သးစီဆှံစ့ၢ်ကီးဘၣ်. အဃိန့ၣ်ဒီးလၢဆၢကတီၢ်နၣ်ရံၣ်ဝဲန့ၣ် သုးခိၣ်သးမံဖိကတဲဒၣ်ပှဲၤအံၤလီၤ. တဲဒၣ်ထီတလၢပှၤကနၣ်တမုာ်စ့ၢ်ကီးဘၣ်, ဒီးတဲဒၣ်ထီတလၢဒီးပှၤကနၣ်တကတၢၢ်စ့ၢ်ကီးဘၣ်အဃိန့ၣ် တၢ်ဘျုးဖးဒိၣ်လီၤ.